ကတိၤဒိ ဆၢဒိၣ် 31 ဆၢဖိ 1 ဒီးတုၤလၢ 31. မၤစၢ်အစီၤပၤလမူအ့လးအတၢ်ကတိၤလၢမူသိၣ်လိအီၤလီၤ. ယဖိခွါဧၢ, မနုၤလဲၣ်, ယဒၢလီၤအဖိခွါဧၢ, မနုၤလဲၣ်. ယဖိခွါဘၣ်ဃးဒီးယဆိၣ်တၢ်တဂၤဧၢ, မနုၤလဲၣ်. ဟ့ၣ်နဂံၢ်နဘါလၢပိာ်မုၣ်တဂ့ၤ, နကျဲလၢတၢ်လၢအမၤဟးဂီၤစီၤပၤတဖၣ်န့ၣ်တဂ့ၤ. စီၤလမူအ့လးဧၢ, အီစဘံးထံးန့ၣ် တမ့ၢ်ဘၣ်လၢစီၤပၤအဂီၢ်, တမ့ၢ်ဘၣ်လၢစီၤပၤအဂီၢ်ဘၣ်. ဆၢအီသံးန့ၣ် တမ့ၢ်ဘၣ်လၢပဒိၣ်ဖးဒိၣ်အဂီၢ်ဘၣ်. ကအီတၢ်, ဒီးသးပ့ၤနီၣ်ဘၣ်ဖုးတၢ်သိၣ်တၢ်သီ, ဒီးမၤကဒံကဒါပှၤဘၣ်ဖှီၣ်ဘၣ်နးတဂၤဂၤအတၢ်စံၣ်ညီၣ်ကွီၢ်လီၤ. ဟ့ၣ်သံးအိၣ်မ့ၤအိၣ်လၢပှၤလၢအဘူးဒီးအကဟးဂီၤ, ဒီးစပံးထံးလၢပှၤလၢအသးဆါတက့ၢ်. မ်အအီတၢ်ဒီးသးပ့ၤနီၣ်အတၢ်ဖှီၣ်တၢ်ယာ်တက့ၢ်. မ်အသုတသ့ၣ်နီၣ်ထီၣ်က့ၤလၢအတၢ်နးတၢ်ဖှီၣ်တဂ့ၤ. အဲၣ်ထီၣ်နထးခိၣ်လၢပှၤတအုၣ်တဖၣ်အဂီၢ်, ဒီးလၢပှၤဖိၣ်ဃဲခဲလၢာ်အကီၢ်အဂီၢ်တက့ၢ်. အဲၣ်ထီၣ်နထးခိၣ်စံၣ်ညီၣ်တၢ်တီတီလိၤလိၤ, ဒီးစံၣ်ညီၣ်တီပှၤဘၣ်နးဘၣ်ဖှီၣ်, ဒီးပှၤဖှီၣ်ဖိယာ်ဖိန့ၣ်တက့ၢ်. မ့ၢ်မတၤထံးန့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. မၤအီၤလၢတၢ်ဂ့ၤ, ဒီးတမ့ၢ်ဘၣ်လၢတၢ်အၢတစိၤဒၣ်အီၤလီၤ. ဃုန့ၢ်သိဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. မၤသးဒ်ပှၤကၤတၢ်ဖိအကဘီအသိးန့ၣ်, ဟဲစိာ်တၢ်အီၣ်လၢအယံၤလီၤ. လၢတၢ်ခံးဒ်န့ၣ် ဂဲၤဆၢထၢၣ်ဒီးဒုးအီၣ်ပှၤဟံၣ်ဖိ, ဒီးဟ့ၣ်လီၤအခ့အပှၤပိာ်မုၣ်အဂီၢ်လီၤ. ပှၤဆိကမိၣ်ဝဲလၢဟီၣ်ခိၣ်တပဝီၤ, ဒီးပှ့ၤန့ၢ်ဝဲလီၤ. သိၣ်စပံးလီၢ်လၢအစုအတၢ်သးလီၢ်, က့ၤတုၤအယီၢ်ဒဲးလၢတၢ်ဂံၢ်တၢ်ဘါ, ဒီးပာ်ဆိၣ်ထီၣ်အစုဒုၣ်လီၤ. သ့ၣ်ညါဝဲလၢအကၤတၢ်မ့ၢ်အဂ့ၢ်လီၤ. အမ့ၣ်အူဒၢတလီၤပံာ်လၢမုၢ်နၤဘၣ်. ပာ်အစုလၢနီၣ်ဘံဘဲအလိၤ, ဒီးအစုဟံးဃာ်ကဟၣ်စုဂ့ၤဘဲလီၤ. သလၣ်ထီၣ်အစုလၢပှၤဘၣ်နးဘၣ်ဖှီၣ်အဂီၢ်, ဒီးယူၢ်ထီၣ်အစုဆူပှၤဖှီၣ်ဖိယာ်ဖိအအိၣ်လီၤ. တပျံၤဘၣ်မူခိၣ်ဖီလၢအပှၤဟံၣ်ဖိအဂီၢ်ဘၣ်. အဂ့ၢ်ဒ်အံၤ, အပှၤဟံၣ်ဖိကူဝဲသိးဝဲဒီးတၢ်ဂီၤလီၤ. မၤဝဲဒီးယၣ်လုၢ်လၢအလီၢ်မံအဂီၢ်လီၤ. အကူအသိးမ့ၢ်ဖီဝါကစှၤဒီးလုၢ်တကုာ်လီၤ. တုၤအဝၤဆ့ၣ်နီၤဝဲလၢပဲတြီအပူၤ, ထံဧိၤကီၢ်ဧိၤပှၤသးပှၢ်အကျါန့ၣ်ဒီး ပှၤသ့ၣ်ညါအီၤလီၤ. မၤဝဲလၢတၢ်အကူအသိးဖီဝါကစှၤဒီးဆါကွံာ်ဝဲ, ဒီးဟ့ၣ်လီၤယီၢ်သကိးတဖၣ်လၢပှၤကၤတၢ်ဖိလီၤ. တၢ်ဂံၢ်တၢ်ဘါဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. အဲၣ်ထီၣ်အထးခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်ကၢၣ်အကိာ်ဘၣ်. အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤနဲၣ်စံးထီၣ်ပတြၢၤအီၤလီၤ. ပှၤဖိမုၣ်အါဂၤမၤဂ့ၤဂ့ၤ ဘၣ်ဘၣ်လံဘၣ်ဆၣ်ဒီး နတလၢကွံာ်အီၤခဲလၢာ်လီၤ. တၢ်အဃံလၤန့ၣ်လီၤန့ၢ်တၢ်, ဒီးတၢ်အက့ၢ်ဂ့ၤအဂီၤဂ့ၤမ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. ဟ့ၣ်အီၤလၢအစုအတၢ်သၣ်, ဒီးမ်အတၢ်မၤဒၣ်ဝဲ စံးထီၣ်ပတြၢၤအီၤလၢအပဲတြီအပူၤတက့ၢ်.